ဒုးလီၤမး စ့ၣ်ဘိခိၣ်လီၤမး မ့ၢ်နာ်က့ဃ့လၢစ့ၣ်ဘိခိၣ်မ့ၢ်တန့ၢ်ဘၣ် ဒ်သိး ကခိၣ်ဘၣ်ယတဲလီၤတ့ၢ်န့ၣ် ပကဘၣ်ဃ့ဒီးသူၣ်ဒီးစၢၤန့ၣ် မ့ၢ်ဘၣ်ဝဲလဲၣ် အီၣ်ဘၣ်ဘၣ် ပယီၤန့ၣ် နမ့ၢ်မၤဒၣ်တၢ်ခိၣ်ညိ ဒီးသးခွါညိ ပလဲၤတီညိသ့ၣ်ညါ ကၢ်ကတၢ်လၢဝ့ၢ်မတၤန့ၣ် တုၤအလၢလၢဘျးအံၤန့ၣ်ဘၣ် အခွံဆံဒီးခွံဂၤန့ၣ်နၤ တနံၤယဟဲဟးလၢယဖါတံၢ်အဟံၣ်နီၤ, ယဖါတံၢ်အိၣ်ဝဲဒၣ်လၢဘၣ်ဒ့ကီး, လၢညါန့ၣ် အဝဲဒၣ်န့ၣ် ကွၢ်ပယီၤလၢယနီၢ်ဆံးခါနီၤ, ဒီးအဝဲမ့ၢ်စ့ၢ်ကီး ပမၤတၢ်ပဆၢလီၢ်လံၤတဂၤဝဲန့ၣ် ယဟဲဟးလၢအအိၣ်ဒီး ယဟဲဒ်သိးယက သံကွၢ်အီၤတၢ်ဂ့ၢ်တၢ်ကျိၤ interview အီၤလၢအတၢ်မၤအပူၤလၢအတၢ်လဲၤခီဖျိအပူၤလၢဘၣ်ဃးလၢတၢ်ပဆၢတၢ်ဖံးတၢ်မၤ တဆံးတက့ၢ်နီၤ, အဝဲယဟဲတုၤ အဝဲအဟံၣ်အကရၢၢ်နီၤ, အဟံၣ်ကရၢၢ် ဟံၣ်ကရၢၢ် ဟံၣ်ကရၢၢ်မုာ်မး, န့ၣ် အဝဲအဟံၣ်ကရၢၢ်ဖဲလီၤ, အဃိန့ၣ်တနံၤ ယက interview အီၤတစဲး အဝဲမၤတၢ်ပဆၢအနံၣ်အလါအါလံ, ကိးလီၤဂ့ၤလီၤဒံး, လၢယဖါတံၢ်ဝံၤလီၤ, အဝဲယဟဲဟးလၢအအိၣ်မးဒ်သိး တနံၤ ယအိၣ်ဝဲတၢ်ကူၣ်တၢ်ကွဲအဃိန့ၣ် ယဘၣ်ဟဲဟးလၢယဖါတံၢ်ဝံၤ တ့နီၢ်ယဖါတံၢ်ဝံၤ, ဖါတံၢ်ဒီး ယတထံၣ်အီၤအီၣ်ဘျၢနံၣ်ဘျၢလါလံ, ဖါတံၢ်မး, အဝဲ ယဟဲတုၤလၢအအိၣ်လံ ဝံၤယကဟဲ ဒ်သိးယကသံကွၢ်တၢ်ဂ့ၢ်တၢ်ကျိၤလီၤ, ယဖါတံၢ်အတၢ်မုၢ်ဘၣ်ဧၢ, ဝဲယမ့ၢ်ပျံၤတၢ်ဒိၣ်ဂီၤဒီး ပှၤတဒ်သိးဖါတံၢ်ဒီးဘၣ်လၢ အဃိယသကိး သကိးအီၣ်သးဝဲအီၤဒီး ပှၤကညီဒီးဟဲ ပဟဲဟးလၢ ကညီဖိအီၤန့ၣ် တၢ်တူၢ်လိာ်ဒီး တဘျုးသဲးသၣ်လီၤ. ခဲဝဲ ယဟဲတုၤလၢယဖါတံၢ်ဟံၣ်လံ, ယကသံကွၢ်ဝဲဒၣ်ယဖါတံၢ်တၢ်ဂ့ၢ်, အိၣ်ဝဲဒၣ် 14 ထံၣ်, 14 ထံၣ်အကျါန့ၣ် ဝဲအဝဲတဲကဘၣ်လီၤ, ဘၣ် ဝဲကဘၣ်ဆိကမိၣ်ဘၣ်လီၤမးဒ်မး, ကဲတၢ်ဂ့ၢ်လၢယကသံကွၢ်န့ၣ် လၢယဖါတံၢ်အတၢ်မၤအပူၤ ဒီတစးန့ၣ် ကဒီးလၢအဝဲ ဟဲမၤစၢၤအနံၣ်အလါ တုၤလၢအဝဲ တုၤလၢမ့ၢ်တုၤပှၤသွါဆၢကတီၢ်အဃိန့ၣ် ယကသံကွၢ်လၢတၢ်ဂ့ၢ်သ့ၣ်တဖၣ်အံၤလီၤ. ကဲဒ်နမံၤ နမံၤဒ်လဲၣ်, နသးအိၣ်ပှဲၤနံၣ်လဲၣ်, ကၠီဝ့ကၠိၣ်, ဒီးနသးနံၣ်, အဝဲန့ၣ်ယသးအိၣ်ဝဲဒၣ် 61 နံၣ်, 61 နံၣ်ဧါ, ဒီးနမိၢ်နပၢ်, ယမိၢ်န့ၣ်အမံၤမ့ၢ်ဝဲဒၣ် မွဲဘဲ, မွဲဘဲရၣ်, ယပၢ်န့ၣ်မ့ၢ်ဒၣ်ဖါတံၢ်ကိဒံ, ယဟဲမၤတၢ်ပဆၢလၢ 1976 လါအီကူး 8 သီ, နဟဲမၤတၢ်ပဆၢ လၢနသးအိၣ်ပှဲၤနံၣ်လဲၣ်, ယသး 15 နံၣ်, 15 နံၣ်လီၤ နမၤ, 15 နံၣ်ဒီး နဟဲမၤတၢ်ပဆၢပှဲၤနံၣ်ပှဲၤလါ, ယဟဲမၤတၢ်ပဆၢလၢ 1966 လါအီကူး 18 သီ ယထီၣ်တၢ်မၤလိ 1977 လါ December လါ November December, ထီၣ်သုးသီတၢ်မၤလိ, သုးသီတၢ်မၤလိ, ဒီးနလဲၤထီၣ်သုးသီတၢ်မၤလိန့ၣ် တီၢ်ဝဲလၢလီၢ်ဖုၣ်သး, ကဆီဝါ, ကဆီဝါ, သုးရ့ၣ်ကဆီဝါ, သုးရ့ၣ်ကဆီဝါ, သုးရ့ၣ် 10 တၢ်လီၢ်, နဟဲမၤတၢ်ပဆၢလၢသုးရ့ၣ် သုးက့မတၤတဘ့ၣ်လဲၣ်, သုးရ့ၣ် 10, သုးဒ့, သုးဒ့ 5, အခါန့ၣ် သုးရ့ၣ် 10, သုးက့ 4 န့ၣ် အိၣ်ဒီးသုးရ့ၣ် 10 လီၤ, သုးရ့ၣ် 10 လီၤ အခါန့ၣ် သုးက့တတုၤဒံးဘၣ်, အိၣ်ဒၣ်သုးရ့ၣ်ခိၣ်ဒီး, သုးဒ့လီၤ, အခါန့ၣ်သုးရ့ၣ်ခိၣ်, သုးရ့ၣ်ခိၣ် ကၠီမဒု ဗိုလ်မှူးဖျုးခိၣ်, သုးရ့ၣ်ခိၣ်ခံ ဗိုလ်မှူးဒါကၠီ, အိၣ်ဒါကၠီလီၤနီၤ, ပှၤသ့ၣ်တဖၣ်န့ၣ် အိၣ်ဝံၤလၢလံနီၤ, နဟဲမၤတၢ်ပဆၢန့ၣ် နတၢ်တိၢ်ဒ်လဲၣ်, တၢ်တိၢ်လၢပကဒၢးထံဒၢးကီၢ် ပနဃ့က့ၤတၢ်သဘျ့, က့ၤအိၣ်လၢဝ့ၢ်တကူၣ်လီၤ, က့ၤအိၣ်လၢဝ့ၢ်တကူၣ် ကညီကီၢ်စဲၣ်န့ၣ်, က့ၤအိၣ်ဝ့ၢ်ဖးအါလီၤ ကညီကီၢ်စဲၣ်, တၢ်တိၢ်န့ၣ်တၢ် နမူနဒါလၢသုးကျါမ့ၢ်မနုၤလဲၣ်ဒီး နလီၢ်နလၤထဲလဲၣ်. မူဒါယဟဲနုာ်လီၤတၢ်ပဆၢဒီးတုၤလၢကတၢၢ်ဒီး ယထီၣ်သုးဒ့သုးခိၣ်ယီၤဒီး ယဟဲလီၤဝဲလၢသုးဒ့ယဲၢ်တၢ်ပၢမး, သုးဒ့ယဲၢ်တၢ်ပၢ, သုးဒ့ယဲၢ်တၢ်ပၢဒီး တနီသရံၣ်ကျိ, သုးက့ 4 လီၤနီၤ, သုးရ့ၣ် 10 န့ၣ်လီၤ အခါန့ၣ် သုးက့တတုၤဒံးဘၣ်, တုၤဒံးဘၣ်နီၤ, လၢနမၤတၢ်ပဆၢအပူၤ နဘၣ်သဂၢၢ်ခးလိာ်သးဒီးဒုၣ်ဒါ တဘျီဘျီဧါ. ပဘၣ်သဂၢၢ်ခးလၢဒုၣ်ဒါဖဲဝ့ၢ်မတၤတၢ်ဒၢးန့ၣ် ယဲၢ်ဝဲဒၣ် ခံလါတဘျီ, တလါခီတဘျီမး, တလါတခီ, ဝ့ၢ်မတၤတၢ်ဒၢးန့ၣ်လီၤ, ဝ့ၢ်မတၤတၢ်ဒၢး ပာ်ဒီးနပၢ်န့ၣ်မး, ယပၢ်ဒီးက့ၤဝဲတဘျီတဘျီ, ခးလိာ်သးယံာ်ယံာ်, သၢလါတဘျီဒီးတလါခီတဘျီ, 2 နံၣ်မး, တၢ်ဒၢးယဲၢ် 2 နံၣ်, ဒီးနဘၣ်ဒိကျိတဘျီဘျီဧါ. ယဘၣ်ဒိမ့ၣ်ပိၢ်တဘျီ, ယဘၣ်ဒိကျိဖးဒိၣ်တဘျီ, ယဘၣ်ဒိ G3 တဘျီ, ဒီးယဘၣ်ဒီးမ့ၣ်ပိၢ်န့ၣ်မး, ခဲလၢာ်ခဲဆ့န့ၣ်လွံၢ်ဘျီ, ယဘၣ်ဒိကျိ, အီၣ်နၤနခုၣ်လီၤမး, ဘၣ်ဒိဖဲဝ့ၢ်မတါန့ၣ်မး, ဝ့ၢ်မတါတၢ်ဒုး, ဝ့ၢ်မတါတၢ်ဒုးန့ၣ်, နသုးခိၣ်နမံၤန့ၣ်, သုးခိၣ်ဖိမူဆူထၢၣ်, သုးဒ့ခိၣ်ဆူထၢၣ်မးခါန့ၣ် သုးဒ့ခိၣ်, ဖုမူဆူနမံၤဒိၣ်သးဒိၣ်နီၤ ဘၣ်ဃးလၢတၢ်ဒုးဒၣ်ယၤန့ၣ်, ဆူထၢၣ်, အမံၤဒိၣ်သးဒိၣ်မး ဖုဆူထၢၣ်န့ၣ် အိၣ်လီၤတဲာ်တၢ်အမံၤလီၤ. လၢတၢ်ဒုးအပူၤ နထံၣ်နသကိးသံဒီးဘၣ်ဒိလၢနမဲာ်ညါန့ၣ် အအါကတၢၢ်ပှဲၤဂၤလဲၣ်. အါကတၢၢ်ဝ့ၢ်မတါတၢ်ဒုး ညီပထံၣ်ဒၣ် သရၣ်ထူဘီ ဝံၤဒီးပတကိးလၢအချၢန့ၣ် သၢဂၤလွံၢ်ဂၤမး, အါကတၢၢ်လၢဝ့ၢ်မတါတၢ်ဒုးန့ၣ် ဘၣ်ဒိဒၣ်ပှဲၤန့ၣ်လီၤ. ဘၣ်ဒိပှဲၤန့ၣ်လီၤ, တၢ်ဒုးယံၤန့ၣ် ဘၣ်ဒိပှဲၤန့ၣ်လီၤ. ပှဲၤန့ၣ်လီၤ. မ့ၢ်နာ်က့လၢပှၤဘၣ်ဒိညီ သုးဒီတဒ့ညါလီၤမး, ပညီ 100 200 န့ၣ် ဘၣ်ဒိကိးဂၤဒဲးလီၤ. မ့ၢ်နာ်က့တဆါဝဲလၢအသံအပှၢ်န့ၣ် သၢဂၤလီၤမး, သၢဂၤလွံၢ်ဂၤ, ဒီးသရၣ်ဒီရီတဂၤမး. ပှဲၤန့ၣ်လီၤ. သုးခိၣ်လၢအဒုးတၢ်သ့ဒီးဒူလၢတၢ်ဒုးဖျီပူၤန့ၣ် နတဲပၠးပှၤအမံၤတဂၤ သုးခိၣ်လၢအဒူ သုးဒ့ခိၣ်ဆူထၢၣ်န့ၣ်လီၤ, ဒူကတၢၢ်လီၤ. နဟိမ့ၢ် သုးက့လွံၢ်န့ၣ် သုးက့လွံၢ်တၢ်ပူၤန့ၣ် သုးဒ့ သုးရ့ၣ် 10, သုးဒ့န့ၣ်မ့ၢ်ဒၣ်အဝဲသုးခိၣ်ဆူအဒိၣ်ကတၢၢ်လီၤမး, လၢဒုးတၢ်ယၤန့ၣ် အမံၤဒိၣ်ကတၢၢ်မး. မ့ၢ်သုးက့လွံၢ်တၢ်ပူၤ ယနၢ်ဟူယမး, သုးခိၣ်လၢအဒုးဒီးဒူဒီး မ့ၢ်ဒၣ် အဝဲန့ၣ်သုးယဲၢ်ကီၢ်ပှဲၤညါဒီး န့ၢ်ဝဲဒၣ်လၢပှၤဒူပှၤဃိၤ ဒုးတၢ်ဖျဲးမး. မ့ၢ်အဝဲပှၤကရၢန့ၣ် အဝဲဒၣ်သ့ၣ်ဝဲ အိၣ်လၢၤဘၣ်နီၤ, ညီတပှဲၤန့ၣ်က့ အဂ့ၢ်အကျိၤလဲၣ်, ပှၤတဖၣ်န့ၣ် ကဲထီၣ်ပှၤဃုထၢက့ၤအဂ့ၢ်အကျိၤယနီၤ. ခဲအံၤမ့ၢ်နမၤတၢ်ပၢၢ်ဆၢဒံးဧါ, မ့တမ့ၢ်နအိၣ်ဘှံးဧါ. လီၢ်ခီၣ်ထံးခါန့ၣ် ပှၤဟ့ၣ်ယၤခွဲးဒ်သိးယဟဲက့ၤအိၣ်ဖဲ သလွံဒီးနပၢ်သ့ၣ်မး, ဒီးသုးဒ့ခိၣ်ရှံလးန့ၣ်မး, ဒီးလၢယဟဲက့ၤဃ့ခွဲးလၢယအိၣ်ပတုာ် ခဲအံၤမ့ၢ်နမၤတၢ်ပၢၢ်ဆၢဒံးဧါ, မ့တမ့ၢ်နအိၣ်ဘှံးလံဧါ. အခဲန့ၣ် တမ့ၢ်လၢယမၤ, တမ့ၢ်လၢယကဟးထီၣ်ဒီး ပှၤတဟ့ၣ်ယၤလဲၤသးလၢယဟးဒံးဘၣ်. အိၣ်ဒၣ်လၢပှၤခီၣ်ထံးခါ ပှၤဟ့ၣ်ယၤလၢ ယဟဲက့ၤအိၣ်ကဒုလၢ ယိၤကီၢ်အပူၤမး, လၢအပူၤကွံာ်ခါန့ၣ် ယဆိကမိၣ်ယကက့ၤဆူကီၢ်ပယီၤဒီး ပှၤမ့ၢ်ယဟဲက့ၤအိၣ်ကဒုလၢယိၤကီၢ်ဒီး ယအိၣ်ဘှံးအိၣ်ကဒုမး. ဒီးအဝဲယၤဒီး ပတနၢ်ဟူဒံးလၢခိၣ်နၢ်လၢကတဲယၤလၢ နဟးတၢ်သ့, တဘျီဘျီခိၣ်နၢ်ခါအ့ၣ်ဒိးလၢ ယကက့ၤမၤက့ၤတၢ်ဒီးအီၤ မ့ၢ်နာ်က့ယသးပှၢ်မး. ဒီးယဆိကမိၣ်လၢအဝဲသ့ၣ်အတၢ်ရဲၣ်တၢ်ကျဲၤဖးခိၣ်လီၤမး ယၤဂၤညါ, ယတဒွးဘၣ်လၢ ယမၤမ့ၢ်န့ၢ်ဒီး ယကမၤ, မၤမ့ၢ်တန့ၢ်ဘၣ်ဒီး ပကဘၣ်အိၣ်လၢကီၢ်ကၠီၣ်တဲၣ်ပူၤမး. ဒီးဖဲအလီၢ်အိၣ်ညါပမၤသ့ဝဲတၢ်နီၤ, တၢ်ပၢၢ်ဆၢတၢ်မၤဒ်နီၤ, မၤတ့ၢ်နီၤ, လၢတၢ်ဟ့ၣ်ကူၣ်ဟ့ၣ်ဖး သူၣ်စၢ်သးဘီၣ်လၢဟဲလၢလီၢ်ခံတဖၣ် သ့ဒီဒူၣ်လီၤနီၤ. စးထီၣ်လၢနမၤတၢ်ပၢၢ်ဆၢဒီးတုၤလၢနအိၣ်ဘှံးန့ၣ် ခဲလၢာ်အိၣ်ပှဲၤနံၣ်လဲၣ်. ခဲလၢာ်ကလၢယနုာ်လီၤယိၤကီၢ်လၢယဃ့ခွဲးယဟဲက့ၤအိၣ်ကဒုန့ၣ် 22 နံၣ် 22 နံၣ်, 22 နံၣ် ဖဲယအိၣ်လၢယိၤကီၢ်ဝံၤမး. ခဲလၢာ်ကဆ့နမၤတၢ်ပၢၢ်ဆၢန 22 နံၣ်နီၤ, တုၤလၢနအိၣ်ဘှံးန့ၣ်နီၤ. တုၤလၢယမၤတၢ်ပၢၢ်ဆၢ ယမၤတၢ်ပၢၢ်ဆၢန့ၣ် ကလၢနမၤဒီး တုၤလၢနအိၣ်ဘှံးန့ၣ်မး. အဝဲန့ၣ် လီၤတဲာ်ဝဲဒၣ် အနံၣ် 30 သး, 30 နီၤ, နံၣ် 30 ဒ် ယမ့ၢ်တဟဲက့ၤအိၣ်ကဒုလၢယိၤကီၢ်ပူၤဘၣ်န့ၣ် ယမ့ၢ်မၤတၢ်ပၢၢ်ဆၢတုၤဖဲအနံၣ် 40 ဘျဲၣ်. အဃိန့ၣ် ယအိၣ်တ့ၢ်ကီးအနံၣ် 10 ဃၣ်ဃၣ်ဒီး တၢ်အနံၣ် 30 ဒီးပူၤဒ်မ့ၢ်တဲလၢာ်ဘၣ်နီၤ, ပကတဲဒၣ်ဖဲအရ့ဒိၣ်ရ့ဒိၣ်လီၤနီၤ. လၢခံကတၢၢ်န့ၣ် နကဟ့ၣ်ဂံၢ်ဟ့ၣ်ဘါက့ၤပှၤလၢအမၤတ့ၢ်ဒံးတၢ်ပၢၢ်ဆၢလၢနကစၢ်ဒီးနဲနတၢ်ထံၣ်နီၤ. ဒီးပဟ့ၣ်ညိပဟ့ၣ်ဂံၢ်ဟ့ၣ်ဘါမး, ပဟ့ၣ်ဂံၢ်ဟ့ၣ်ဘါယမ့ၢ်နာ်ကဲဒီး ဖိသၣ်လၢထီၣ်လၢခံဒီး ပကဘၣ်ဟ့ၣ်ဂံၢ်ဘါ ဟ့ၣ်စုနဲၣ်ကျဲဝဲသ့ၣ်လၢ ကဘၣ်ပာ်ခရူၣ်မ့ၢ်ဂ့ၤတၢ်ဒ်သိးဒီးလၢအပူၤကွံာ်န့ၣ်မး, သုတမၤထီဒါထံကီၢ်တၢ်သိၣ်တၢ်သီတဂ့ၤမး, ဒီးပှၤပှၤကလုာ်တဂ့ၤမး, အဃိန့ၣ် ပဘၣ်ဟ့ၣ်ကူၣ်ဟ့ၣ်ဖးက့ၤဝဲသ့ၣ်မး. တၢ်စုကဝဲၤတၢ်ဒုး, စုကဝဲၤတၢ်ဒုးဒီး ကၠိဘိခိၣ်တၢ်ဒုး နထံၣ်ဂ့ၤ ဂ့ၤညီဂ့ၤလၢ တၢ်ကမဒုလီၤမး ကၠိဘိခိၣ်လီၤမး, မ့ၢ်နာ်က့ဃ့လၢကၠိဘိခိၣ်မ့ၢ်တန့ၢ်ဘၣ်ဒီး ဒ်သိး ကီၢ်ခိၣ်ဘၣ်ယတဲလီၤတ့ၢ်န့ၣ် ပကဘၣ်ဃ့ဒီးသူၣ်ဒီးကၠီန့ၣ်, မ့ၢ်ဘၣ်ဝဲန့ၣ်, ဒီးမ့ၢ် အန့ၣ်ဟီန့ၣ် ပှၤ ဒ်သိးပှၤ ပှၤထံကီၢ်အါဘ့ၣ်ဒံးဘၣ်, အဝဲသ့ၣ်အဃ့အဒၢးအထံအကီၢ်န့ၣ် ဃ့ဝဲလၢအထးခိၣ်န့ၣ် ဃ့ဝဲတန့ၢ်ဘၣ်, ဃ့တန့ၢ်ဘၣ်အဃိန့ၣ် ဘၣ်ဃ့ဒီးသူၣ်ဒီးကၠီ, ဘၣ်ဃ့ဝဲဒီးသူၣ်ဒီးကၠီ မ့ၢ်န့ၢ်ဘၣ်တၢ်သဘျ့လီၤ, မ့ၢ်ပဃ့ဒီးထးခိၣ်ဒီး ပယီၤဒီး ပတၢ်မုၢ်လၢ်စှၤကနီၤ. အီၣ်ဘၣ်ဘၣ် ပယီၤန့ၣ် နမ့ၢ်မၤတၢ်ထးခိၣ်ညိ, ဒီးကၠိဘိခိၣ်ယဲယဲ တြဲၤကဒံတြဲၤကဒါဒီး နကွၢ်ဝဲမုၢ်ဂၤဆူတြီၢ်ဘီဘီဆူ ယပာ်ဘီဘီ, အဃိန့ၣ် ဘၣ်ပလီၢ်နသးမး, အဃိန့ၣ် ပတၢ် နဒုၣ်ဒါပယီၤ ဘၣ်တရးယၤခိၣ်နူာ်ချ့မး သ့မး, ပဒၢးဘၣ်ကဒါအနံၣ် 20 ဘျဲၣ်တီၢ်ပူၤန့ၣ်ဒီး ပဒွးဘၣ်လီၤဒီး အဝဲသ့ၣ်အဂ့ၢ်အကျိၤန့ၣ် တနံၤမ့ၢ်ဒၣ်ပှဲၤလီၤနီၤ, ယဟဲသံကွၢ်ဝဲဒၣ် ယဖါတံၢ် မ့ၢ်ဒၣ်ပှဲၤလီၤ, ယဖါတံၢ်တဲပၠးယၤဒၣ် ဘၣ်ဃးတၢ်ပၢၢ်ဆၢအဂ့ၢ်တဆံးတက့ၢ်, အီ ဝဲဒၣ်တမ့ၢ် နဖိသၣ်ခွါနပှၤတီပှဲၤဂၤလီၤ, ဖိသၣ်ခွါညီပလဲၤတီညီသ့ၣ်ညါကၢ်ကတၢ်လၢဝ့ၢ်မတါန့ၣ် တုၤအလၢလၢဘျးအံၤန့ၣ်ဘၣ်, အ 99 ဂၤန့ၣ် န တၢ်တၢ်န့ၣ် မ့ၢ်ဝဲတဂၤလီၤဒီး တဂၤလီၤဒီး, အိ တဘၣ် 99 ဂၤဒီး မၤအိၣ်န့ၣ်ယစ့နီၤ. ဝဲလီၤနီၤ တၢ်ဘျုး Bye bye. ပှၤလၢမ့ၢ်ထံၣ်အီၤ video တခါနီၤ ဝံသးစူၤ မ့ၢ်အဲၣ်ဒိးသ့ၣ်ညါဒံးပခိၣ်ပနၢ်လၢအအိၣ်ဘှံးလၢအတမၤလၢ တၢ်ပဆၢအီၤဒီးအိၣ်ဘှံးသ့ၣ်တဖၣ်န့ၣ် အဂ့ၢ်အကျိၤဒီး comment လၢယ YouTube channel န့ၣ်အဖီလာ်န့ၣ်နီၤ ဒီးယကဃုဆဲးကျၢန့ၢ်သုဘၣ်မ့ၢ်လၢ ဖဲတၢ်လီၢ်အံၤ ပှၤခိၣ်နၢ်လီၢ်လံၤလၢအအိၣ်ဘှံးလၢ အမၤတၢ်တကဲလၢၤဘၣ်ဒီးသးပှၢ်သ့ၣ်တဖၣ်န့ၣ် အိၣ်တဘျုးဂၤန့ၣ် ဆဲးကျၢအီၤလၢ YouTube channel အဖီလာ်န့ၣ်နီၤ. Okay, တၢ်ဘျုး bye bye.